တနံၤညါန့ၣ် ကဲဝဲဒၣ်လါ January 26 သီ, 2026, လၢအမ့ၢ်ဝဲဒၣ်မုၢ်ဆၣ်မုၢ်နံၤ, မုၢ်ဆၣ်မုၢ်နံၤမးဒီး တနံၤညါအံၤ ယကွၢ်ဒၣ်လၢ Facebook ဒီးယထံၣ် ပရၤတ့ထီၣ်ဝဲကီၢ်သူလ့ၤခိၣ်ဂီၤတဘ့ၣ်ဒီး ယကွၢ်ဂ့ၤက့ၤ, ယတၢ် Facebook န့ၣ်မ့ၢ်လၢလါသးဖှံယၤဘၣ်ယၤ, ဒီးအဝဲဒၣ် မ့ၢ်လါသးဖှံယၤ, ဒီး ယကွၢ်ဒီးကီၢ်သူလ့ၤခိၣ်ဂီၤဘ့ၣ် တ့ထီၣ်ကီၢ်သူလ့ၤဟီၣ်ခိၣ်ဂီၤဘ့ၣ် မၤဃံမၤလၤဝဲဒီး ယကွၢ်ဂ့ၤက့ၤမး, အဃိန့ၣ်ဒီး တနံၤညါအံၤ ယအဲၣ်ဒိးတဲလၢပှၤကညီဒီး ကဲပှၤကညီဒုးလီၤကီၢ်ထံသဘျ့ကီၢ်သဘျ့ ယနာ်က့ၤအီၤဒုးဒီး ခီမီန့ၣ်ဒီး ပှၤလၢမၤဂဲၤလိာ်ထံသဘျ့ကီၢ်သဘျ့ဒီး ဒူၣ်ဒုးခဲခဲဒီး အိၣ်ဝဲကီၢ်သူလ့ၤပဒိၣ်န့ၣ်, ကီၢ်သူလ့ၤပဒိၣ်ဒူၣ်အီၤဒုးဒီး အပှၤဒီးတအိၣ်က့ဘၣ်, အတၢ်လီၢ်ဒီးတအိၣ်က့ဘၣ်, တကဲတၢ်ဂ့ၢ်ကီတခါယံၤ, အဃိန့ၣ်ဒီး တၢ်မုၢ်လၢ်ဒီး ပတဲလဲၣ်လၢတၢ်မုၢ်လၢ်လၢာ်ဒုးတမ့ၢ်အိၣ်တမ့ၢ်ဘၣ်မး, တၢ်မုၢ်လၢ်ဒီးအိၣ်ဒံးက့မးနီၤ, အဃိန့ၣ်ဒီး တၢ်ဂ့ၢ်န့ၣ် တၢ်လၢယအဲၣ်ဒိးတဲအီၤတနံၤညါအီၤဒုးန့ၣ်, ယဆိကမိၣ်န့ၣ် မ့ၢ်ကွၢ်က့ၤလၢတၢ်အိၣ်သးဒ်သိးလၢအမဲရကၤတၢ်အိၣ်သးခဲအံၤ, ပှၤလူၤဖီၣ်လူၤစၢၤပှၤဒီယုၢ်ဘျီဒုး, ဖဲယသိးလၢမျီၢ်သ့ၣ်တဖၣ်န့ၣ် တၢ်ဖီၣ်လီၤတၢ်ဆှၢက့ၤလီၤ, ခီဖျိလၢအထံဒိၣ်ကီၢ်ဒိၣ်ဝဲန့ၣ် ကဲထီၣ်တၢ်ခဲဖးဒိၣ်မး, ယဆိကမိၣ်န့ၣ် ယဲပှၤကညီဖိန့ၣ် အဒိကွၢ်ပှၤကညီလီၤဖးတဒူၣ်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 ဝဲသ့ၣ်တဖၣ်အံၤ, ပှၤကညီန့ၣ် ပမ့ၢ်တမၤလၢလၢထံသဘျ့ကီၢ်သဘျ့ဘၣ်ဒီး ယဆိကမိၣ်န့ၣ် ကဘၣ်က့ၤဝဲဒၣ်လၢ peace industry complex လီၤ. ခီမီက့ၤမၤက့ၤတၢ်မုာ်တၢ်ခုၣ်ဒီးပယီၤလီၤဒီး ခီမီန့ၣ် က့ၤမၤက့ၤတၢ်မုာ်တၢ်ခုၣ်ဒီး တဒုးလိာ်သးတယၤလိာ်သးဘၣ်န့ၣ် အကကဲဘျုးလၢထံဖိကီၢ်ဖိဂီၢ်, ထံဖိကီၢ်ဖိကမျၢၢ်နာ်က့ဒီး တဘၣ်စံၣ်ဘၣ်ဟးယံၣ်ဘၣ်. ခီမီန့ၣ် ပှၤကညီနာ်က့ဒီး တကဲထီၣ်ဝဲဒၣ် stateless တကဲထီၣ်ဝဲပှၤလၢအထံတအိၣ်ကီၢ်တအိၣ်ဘၣ်န့ၣ် ကလီၤစှၤဝဲကွ့ၢ်ကွ့ၢ်မး. ခီမီန့ၣ် နမ့ၢ်လဲၤဝဲဒၣ်လၢ military industry complex လၢတၢ်ဆါအီၣ်တၢ်စုကဝဲၤဒုးလိာ်သးယၤလိာ်သး မၤသံမၤဝီလိာ်သးတံၢ်တံၢ်ဒုဒီး ပှၤဘၣ်ကီဘၣ်ခဲကအါထီၣ်လီၤဒုဒီး ပှၤကညီဖိအိၣ်လၢယိၤကီၢ်သ့ၣ်တဖၣ်ဒီး ပှၤဘၣ်ကီဘၣ်ခဲဒဲးဝဲဒၣ်ဒီး က့ၤလၢကစၢ်ဒူကစၢ်တဝီတသ့ဘၣ်လီၤဒီး ကအိၣ်ဖဲယိၤကီၢ်ဒီး ခီမီန့ၣ် တနံၤနံၤသီသီ တနံၣ်နံၣ်တလါလါဝဲယဲၢ်ယဲၢ်လီၤဒုဒီး တဘျီတခီၣ်န့ၣ် ပှၤကညီဖိအံၤ တၢ်အိၣ်မူလီၤဂာ်ဒ်သိးကျီၢ်ဒ်သိးပနၢ်လံမး ခီမီ, ပှၤမ့ၢ်လီၢ်ကီလီၤဒီးပှၤလဲၤဖီၣ်န့ၣ် မ့ၢ်လီၢ်ကီဘၣ်ဒုဒီးပှၤလဲၤဆှၢက့ၤ, ခဲခဲသိးလၢပှၤဟဲလၢအမဲရကၤအံၤ တၢ်အိၣ်မူဒ်သိးကျီၢ်ဒ်သိးပနၢ်လီၤ. ခီမီပှၤလၢဟဲတုၤဒီးပှၤလၢအနၢ်လိၤထီၣ်န့ၣ်ဒီးပှၤပာ်တ့ၢ်, ပှၤလၢအနၢ်က့ၣ်ထီၣ်ဒီးပှၤဆှၢက့ၤ, ခီမီန့ၣ် အလုၢ်အပှ့ၤတအိၣ်ဘၣ်မး ကဲပှၤဟီၣ်ခိၣ်ဖိန့ၣ် မ့ၢ်တဲဒီးကဲပှၤကညီန့ၣ် နမ့ၢ်ကွၢ်က့ၤတၢ်လၢပှၤဟီၣ်ခိၣ်ဖိန့ၣ် အဂ့ၤအိၣ်အအၢအိၣ်လီၤ. နကမၤလၢအဂ့ၤလၢလဲအအၢနတၢ်ကွံာ်ယၤန့ၣ် တသ့ယဲၢ်ဘၣ်. ခီမီဒီးပှၤလၢအအၢသ့ၣ်တဖၣ်ဒီး ဟ့ၣ်ဒုးအတၢ်ကမၣ်မ့ၢ်ဝံၤလီၤဒုဒီး ကစၢ်ကတူၢ်ဝဲတၢ်ကမၣ်ဒီး လၢခံလီၤဒုဒီး မၤဘှီလီၤက့ၤတၢ်အိၣ်မူသ့မး တဲမၤဂ့ၤထီၣ်က့ၤသးသ့လီၤမး. နကီဒုတၢ်လၢအမဲရကၤန့ၣ် တမ့ၢ်တဲယၤန့ၣ်ဘၣ်. နတၢ်ကမၣ်မ့ၢ်အိၣ်န့ၣ် ကၢတံၢ်နတၢ်ကမၣ်တစိၤလၢနသးလီၤ. တပျၢ်နတၢ်ကမၣ်နီတဘျီဘၣ်. အဃိန့ၣ် အဝဲကဲဝဲတၢ်ဂ့ၢ်ကီတခါလၢ ပှၤကညီဖိနာ်လၢအမဲရကၤအံၤန့ၣ် ဒီဒူၣ်ဒီထၢတကနၣ်မိၢ်ကလုာ်ပၢ်ကလုာ်ဘၣ် မၤကမၣ်တၢ်သိၣ်တၢ်သီ အိၣ်ကလုာ်ကလုာ်ဒီး ပှၤသ့ၣ်တဖၣ်န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် တဘျီလၢ်လၢ်လၢပှၤမ့ၢ်အဲၣ်ဒိးဆှၢက့ၤအီၤဒီး ပှၤကဆှၢက့ၤအီၤလီၤမး. အခီမီန့ၣ် ဒီးပှၤမ့ၢ်ဆှၢက့ၤအီၤဒီး ပှၤကညီဒုဒီး နမ့ၢ်တဂဲၤလိာ်လၢထံသဘျ့ကီၢ်သဘျ့ဘၣ်အီၤဒုဒီး နမ့ၢ်ဒုးပယီၤဒီယုၢ်ယၤလီၤဒီး အကဲထီၣ်တၢ်ကီတၢ်ခဲ, ကီမ့ၢ်ဆှၢက့ၤအီၤဒီး ပှၤဆှၢက့ၤလၢပယီၤထံအပူၤမ့ၢ်ဧါ. အဃိန့ၣ်ဒီး အဝဲန့ၣ်ကဲတၢ်ကီတၢ်ခဲ မ့မ့ၢ်လၢနမ့ၢ်တဒုးပယီၤဘၣ်, နမ့ၢ်မၤဝဲတၢ်ပတုာ်တၢ်ခး တၢ်မုာ်တၢ်ခုၣ်ဒီးပယီၤဒုဒီး ပှၤမ့ၢ်ဆှၢက့ၤနၤတၢ်ဂ့ၢ်ကီတအိၣ်ဘၣ်မး. အဃိန့ၣ် ဘၣ်ကွၢ်တၢ်ကပၤကပၤမးကမး, နမ့ၢ်ဒုးဒီးပယီၤလဲၤလိာ်ယၤအံၤဒီး လဲၤတနံၤနံၤတသီသီတနံၣ်လၢ်လၢ်အီၤဒုန့ၣ် တၢ်ကီတၢ်ခဲအါထီၣ် ပှၤဒူဖိတဝီဖိဘၣ်စံၣ်မှံဟးဖျိး, ဟဲအိၣ်လၢယိၤကီၢ်သွံကီၢ်ဒီး ဘၣ်နးဘၣ်ဖှီၣ်ပှၤဖီၣ်ပယၤတၢ်ဂီၤတအိၣ်ဘၣ်, မ့ၢ်ဧါ. အဝဲန့ၣ် ကဲတၢ်ဂ့ၢ်တၢ်ကီတခါ မ့မ့ၢ်အီၤဒုဒီး နမ့ၢ်လဲၤလၢထံသဘျ့ကီၢ်သဘျ့အီၤဒုဒီး ကဲသိးလၢကီၢ်သူလ့ၤပဒိၣ်အီၤဒု ဘူၣ်ဘၣ်တၢ်သဘျ့အီၤဒုဒီး အိၣ်ဒၣ်နဘၣ်ဟ့ၣ်ဂံၢ်ဘါဆီၣ်ထွဲန့ၣ် ခီမီန့ၣ် ခဲဒီးပှၤဒုးကဲစဲးဒိဝဲဒၣ်ကီၢ်သူလ့ၤခိၣ်ဂီၤမ့ၢ်ဂ့ၤ, ခီမီတၢ်သူၣ်ထီၣ်ဟံၣ်သူၣ်ထီၣ်ဃီ တၢ်သူၣ်ထီၣ်ထူသူၣ်ထီၣ်ကီၢ်ဒု နကမၤတဘျီဃီလၢတၢ်လၢတၢ်ပှဲၤအိၣ်ဒု တၢ်လၢတၢ်ပှဲၤတအိၣ်ဘၣ်မး အိၣ်နဘၣ်မၤတဘျီတစဲးတဘျီတစဲးဒီး တသ့ဘၣ်သ့ဒီး နဘၣ်မၤဒီး အနံၣ်အလါဒီး ပတဲဝဲဒီး ကလဲၤဝဲတလိၣ်လိၣ်ဒီး ကဂ့ၤထီၣ်ဝဲန့ၣ်မ့ၢ်ဧါ. အဝဲန့ၣ် မ့မ့ၢ်လၢနမ့ၢ်တမၤနီတမံၤဘၣ်ဒု ပှၤကညီတၢ်အိၣ်သးန့ၣ် အဃိ ခဲခဲဒီး မ့မ့ၢ်ကွၢ်လၢပှၤကညီ လီၤမုၢ်ပြံပြါဂၤန့ၣ် အတဒူၣ်တဒူၣ်န့ၣ် အိၣ်က့ၤလၢကစၢ်ကျီၢ်ကစၢ်ကျီၢ်လၢ survival ခဲလၢာ်လီၤ. နကီၢ်သူလ့ၤပဒိၣ်န့ၣ် ဘူၣ်ဘၣ်တၢ်သဘျ့နာ်က့န့ၣ် ကသးဟုနုာ်ဟုသးအံၤလီၤ. န KNU နာ်က့န့ၣ် တဲလီၤသးဒ်ဒ်နုၤနာ်က့န့ၣ် အကသးဟုနုာ်ဟုသးလီၤ. အဒိဖ့ၣ်တၢ်ဒိယသိးလၢသုးက့နွံန့ၣ် သုးက့နွံခဲအံၤ KNA မ့ၢ်ခး KNLA ခါန့ၣ် KNLA လီၤမၢ်လၢကၠီယဲသုး, သုးက့နွံန့ၣ် KNLA အိၣ်စှၤန့ၣ်ဒံး KNA ဒံး, ဒီးပှၤလၢကဲ BGF KNA တဒူၣ်အံၤန့ၣ်, ခဲခဲန့ၣ် သုးက့နွံန့ၣ် KNA န့ၣ် ကအိၣ်လၢတကလးဘျဲၣ်ညါ, သုးက့နွံန့ၣ် ကဖးရ့ကီၢ်ရ့ၣ်န့ၣ် KNLA အိၣ်စှၤလဲၣ်, KNLA ကအိၣ်ဒၣ် 1000 လီၤ ယတဲနၤ ထဲန့ၣ်လီၤ. တၢ်ဒုးမ့ၢ်ကဲထီၣ်စံၣ်လၢသုးမွဲကျိဝါလၢကၠီ, အဃိန့ၣ်ဒီး တၢ်သ့ၣ်တဖၣ်န့ၣ် ဘၣ်ဆိကမိၣ်အဃိမးဒီး တၢ်ဝဲန့ၣ် မ့ၢ်ကဲဝဲတၢ်ကီတၢ်ခဲဖးဒိၣ်လၢပှၤကညီဖိဂီၢ်လၢခါဆူညါအဂီၢ်မး, ယဲဒၣ်ဒုး အိၣ်ဒၣ်က့ၤယတဲက့ၤလီၤမ့ၢ်လဲၣ်, ယဟဲတုၤလၢကီၢ်အမဲရကၤဒီး ယတဲထံသဘျ့ကီၢ်သဘျ့နာ်က့ဒီး ယဆိကမိၣ်ယကသံပ့ၤက့လီၤ. အဃိန့ၣ်ဒီး ပှၤလၢဟးလူၤတဲထံသဘျ့ကီၢ်သဘျ့လၢ အိၣ်လၢယိၤကီၢ်ထီၣ်န့ၣ်နာ်က့ဒီး မ့ၢ်တကျဲးစၢး မ့ၢ်တကျဲးဆီၣ်ဆီဘၣ်ဒုဒီး ပှၤမ့ၢ်တဖီၣ်လိာ်သးစုပှၤလၢလီၢ်ကီၢ်ထံသဘျ့ကီၢ်သဘျ့ မ့ၢ်တဖီၣ်လိာ်သးစုဘၣ်ဒုဒီး အိၣ်ဒၣ်လၢယိၤကီၢ်ထီၣ်ဒီးကသံတၢ်ယိၤကီၢ်ယ့လီၤ. အတလီၤဆီဘၣ်ဒ်သိးလၢပှၤဟးလူၤတဲဝဲကီၢ်ပယီၤတၢ်အိၣ်ဃုာ်အီၣ်ဃုာ်ရၢနာ်က့သ့ၣ် အမ့ၢ်ကအိၣ်ဃုာ်အီၣ်ဃုာ်ဒီးပယီၤဒီး မ့ၢ်ခးပယီၤတံၤတံၤယါန့ၣ်ဒီး အအိၣ်မဲာ်ဆီးပူၤဒီးကသံမဲာ်ဆီးပူၤ အိၣ်မုာ်ယုၢ်ဒီးကသံမုာ်ယုၢ်ပူၤယ့လီၤ. အတၢ်လီၤဆီဒိၣ်လီၤမး ယတဲ ခီမီလဲၤဆူညါတန့ၢ်ဘၣ်မးတၢ်ဒ်န့ၣ် အဃိန့ၣ်ဒီးပှၤကညီဖိ အိၣ်ဒူၣ်ပှဲၤဒီးအစှၤကတၢၢ်ဒီးမ့ၢ်နၢ်ပၢၢ်လိာ်သး, ခီမီန့ၣ် ကိးဒူၣ်ဒဲးန့ၣ် နၢ်ပၢၢ်လိာ်သး, မ့ၢ်နၢ်ပၢၢ်လိာ်သးဒီး ဖီၣ်လိာ်သးစုမ့ၢ်န့ၢ်လၢတခါခါဒုဒီး ဘၣ်သ့ၣ်သ့ၣ်ဒီး တၢ်မုၢ်လၢ်ကအိၣ်ဒံးမး, မ့မ့ၢ်လၢမ့ၢ်တဖီၣ်လိာ်သးစုဘၣ် မ့ၢ်မၤဒၣ်တဂၤကစၢ်ကျိာ်ကစၢ်ကျိာ်ဒီး တၢ်မုၢ်လၢ်တအိၣ်လၢၤဘၣ်ခါဆူညါန့ၣ်, ပှၤကညီဒုးဆိကမိၣ်န့ၣ် အကလဲၤဒ်သိးမညီၣ်န့ၣ်လီၤတံၢ်လီၤ. ပှၤကညီအတၢ်အိၣ်သးန့ၣ် ဒ်သိးမညီၣ်န့ၣ် ယကွၢ်ဒီဘူးထီၣ်တံၢ်လီၤ. မညီၣ်န့ၣ် မ့ၢ်ကွၢ်ဂဲၤန့ၣ် မညီၣ်န့ၣ် လၢအပူၤကွံာ်န့ၣ် အိၣ်ဒၣ်တၢ်ပၢၢ်ဆၢယ့လီၤ. အိၣ်တၢ်ပၢၢ်ဆၢနာ်က့တုၤလၢအခိၣ်နၢ်တုၤလၢအမဲရကၤလၢာ်လီၤဒီး အိၣ်တ့ၢ်ဂ့ၤန့ၣ်ဒူၣ်န့ၣ် ကိးဝဲတဘၣ်ကးဝဲတဘၣ်အံၤချ့လီၤဒီး က့ၤမၤဂ့ၤတၢ်ပတုာ်တၢ်ခးဒီး လါအိၣ်ပဒိၣ်လီၤဒီး လဲၤလၢခံဒီးက့ၤမၤဝဲ integration န့ၣ်, ခီမီလါအိၣ် မညီၣ်သ့ၣ်တဖၣ်န့ၣ် မၤက့ၤဝဲ full integration မး, မၤက့ၤဝဲ full integration ယါန့ၣ် လၢအဝဲန့ၣ် အဝဲန့ၣ် တခါ, ဒီးအဂၤတမံၤအီၤဒုန့ၣ် ပမ့ၢ်ကွၢ်ကဒီးလၢ ပဝဲပှၤကညီဖိန့ၣ် ပဟဲတုၤလၢအမဲရကၤန့ၣ် ခဲခဲအံၤန့ၣ် ယကဲနၤ ပှၤကညီတစိၤသးလၢယၤဆူညါဒီးနံၣ် 30 န့ၣ် အအိၣ်မူက့ၤလၢစှၤလီၤမး, ခီမီန့ၣ် ဆူညါဒီးနံၣ် 30 န့ၣ် ပှၤကညီလၢအအိၣ်န့ၣ် 40 ဆူဖီခိၣ်န့ၣ် ဆူညါဒီးနံၣ် 30 န့ၣ် အကသံလၢအကမူလၢစှၤလီၤမး, ခီမီန့ၣ် ပှၤကညီလၢ ခဲခဲန့ၣ် ပှၤသးနံၣ်မ့ၢ်အိၣ် 40 န့ၣ် ဆူညါဒီးနံၣ် 30 ဒီးန့ၣ် အသးနံၣ်ကအိၣ်ဝဲဒၣ် 70 မ့ၢ်ဧါ, ပှၤကညီလၢ 70 န့ၣ် ပှၤကညီန့ၣ် အမူလၢ 70 န့ၣ် လီၤစှၤဖးအါလံ, မ့ၢ်ဧါ, 70 80 ဒုးကမူဝဲတနီၤယါန့ၣ်နီၤ နာ်က့ယါန့ၣ် အလီၤစှၤဖးအါလံမး, အဃိန့ၣ် ဆူညါဒီးနံၣ် 30 န့ၣ် ပှၤလၢအအိၣ် ပှၤလၢဟဲလၢအမဲရကၤလၢ ပတဲလဲၣ် အနံၣ်အိၣ်ခဲခဲ အနံၣ်အိၣ် 40 သ့ၣ်တဖၣ်န့ၣ် ဆူညါနံၣ် 30 န့ၣ် တက့ၢ်လၢအကသံလၢလၢအကမူလၢစှၤဝဲန့ၣ်ဒီး သူၣ်ဘီၣ်သးစၢ်ဒိၣ်အီၤက့ၤလၢခံသ့ၣ်တဖၣ်အံၤဟီဒ်န့ၣ် အတၢ်လဲၤခီဖျိမ့ၢ်ဂ့ၤ တၢ်ဆိကမိၣ်ဆိကမးန့ၣ် ဆီတလဲသးလီၤ. မ့ၢ်ဝဲလဲၣ် တၢ်လၢအမဲရကၤန့ၣ် လဲၤထီၣ်ကၠိလီၤန့ၣ် ပှၤသိၣ်လိနၤလၢနကဘၣ်မၤလိဝဲအမဲရကၤ, ကိးဝဲဒၣ်အမဲရကၤ government အမဲရကၤမတၤဒ်လဲၣ် နဘၣ်မၤလိဝဲအမဲရကၤအဂ့ၢ်ကျိၤ ပတဲမးလၢ Americanization မးနီၤ. အဃိန့ၣ် ပှၤသိၣ်လိဝဲဒၣ်သ့ၣ်တဖၣ်န့ၣ်အဃိန့ၣ်ဒီး အတၢ်ဆိကမိၣ်ဆိကမးန့ၣ် ဟဲလၢ ယအိၣ်လၢအမဲရကၤဒီး ယကဘၣ်မၤစၢၤတၢ်လၢအမဲရကၤအဂီၢ်လီၤ. ခီမီယၤယကဲပှၤအမဲရကၤဖိလီၤမး. အတၢ်ဆိကမိၣ်ဆိကမးန့ၣ် အလဲၤကယၢ်န့ၣ်လီၤမး. တၢ်လဲၤထီၣ်လဲၤကၠိဝဲဒီး ပှၤသိၣ်လိဝံၤပျၢ်ဒီး ပှၤသီလီၤန့ၢ်ပျၢ်ခိၣ်နူာ်ဖိပယါန့ၣ်မး. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါအဃိန့ၣ် တၢ်လၢပှၤမၤဝဲန့ၣ် တဲသု politicalization ဟဲတုၤလၢအမဲရကၤလီၤလၢခါဆူညါဒီး ပှၤလၢအဒိၣ်ထီၣ်လၢအမဲရကၤ ပှၤလၢအအိၣ်ခဲအံၤအနံၣ် 30 အနံၣ် 40 ဆူညါနံၣ် 30 ဒီးပှၤဒိၣ်သံမ့ၢ်လၢာ်န့ၣ် သူၣ်ဘီၣ်သးစၢ်လၢဟဲဒိၣ်လၢလီၢ်ခံတၢၢ်န့ၣ် အကလဲၤလၢ politicalization လီၤ. အခီမီန့ၣ် တနီၤကအိၣ်လၢ Republican တနီၤကအိၣ်ဝဲဒၣ်လၢ Democrat လီၤ. အဝဲန့ၣ် လၢ Liberal ဒုးကအိၣ်တနီၤနီၤမးနီၤ. အဝဲန့ၣ် အဝဲ politicalization မ့ၢ်ဧါ. အဒိမ့ၢ်ယၤလၢ legalization မး legalization နာ်က့န့ၣ် အလီၤဆီမတၤလဲၣ် ပှၤဟဲတစိၤဒီးပှၤရဲၣ်ဒီးပတဲပကညီကျိာ်ဘၣ်ဒံးမး တဲပှိၢ်ကျိာ်ကၠီၤကျိာ်ဘၣ်ဒံး. နာ်က့လၢဆူမဲာ်ညါအနံၣ် 30 ဒီးန့ၣ် ပသူၣ်ပသးစၢ်သ့ၣ်တဖၣ်န့ၣ် အိၣ်လၢအမဲရကၤန့ၣ် အါတက့ၢ်အကတဲဒၣ်လၢကလီၤဝါကျိာ်လီၤ. အဝဲန့ၣ် legalization မ့ၢ်ဧါ. အဃိန့ၣ်ဒီး ပမ့ၢ်ကွၢ်လၢအမဲရကၤတခီပၤလၢတၢ် တမ့ၢ်ထဲအမဲရကၤတဘ့ၣ်မး ပှၤကညီလၢဟးထီၣ်လၢထံဂၤကီၢ်ဂၤခဲလၢာ်လီၤ. ခဲလၢာ်မး ဟးလၢလၢ Australia မ့ၢ်ဂ့ၤ လဲၤလၢ Canada မ့ၢ်ဂ့ၤ လဲၤလၢ Norway မ့ၢ်ဂ့ၤ Sweden မ့ၢ်ဂ့ၤ ဆူညါဒီးနံၣ် 30 န့ၣ် သးစၢ်သ့ၣ်တဖၣ်န့ၣ် အတဲပှၤကညီနာ်က့တဘၣ်ဒိၣ်ဒိၣ်ထီထီလၢၤဘၣ်. မ့ၢ်ဘၣ်နာ်က့ဘၣ်တကဲးတမှဲၤလီၤ. ဒီးအဂၤတမံၤဒီးဟီဒုန့ၣ် ပမ့ၢ်က့ၤကွၢ်ကဒါက့ၤဆူညါဒီးနံၣ် 30 မး ဆူညါဒီးနံၣ် 30 န့ၣ် ပှၤကညီလၢ ထံလီၢ်ကီၢ်ပူၤသ့ၣ်တဖၣ်န့ၣ် အဒုးအကလဲၤဝဲလၢ military တၢ်စံး complex ဂ့ၤ အကလဲၤဝဲလၢ peace တၢ်စံး complex ဂ့ၤန့ၣ် ဆူညါဒီးနံၣ် 30 န့ၣ် ပှၤကညီန့ၣ် ထံကီၢ်မ့ၢ်တအိၣ်ဘၣ်န့ၣ် ခဲခဲန့ၣ် ယၤလီၤသုးက့နွံန့ၣ် ပဟ့ၣ်တၢ်ဒိယၤလီၤသုးက့နွံန့ၣ် ပှၤတဲပယီၤကျိာ်န့ၣ် အိၣ်လၢအမျးကယၤ 70 လံ အမျးကယၤ 70 လံ. အဃိန့ၣ် ခဲခဲန့ၣ် ပှၤလၢပတဲမးလၢပှၤတဲပယီၤကျိာ်န့ၣ် လၢအစှၤန့ၣ် အိၣ်ဒၣ်သုးက့ယဲၢ်တဘ့ၣ်လီၤ ခဲခဲန့ၣ် ကသုးက့တၢ သုးက့ခံ သုးက့သၢ ပလိၣ်တဲလၢၤဘၣ်တၢ်ဒ်န့ၣ် အါတက့ၢ်ပှၤတဲပယီၤကျိာ်လီၤ. အဃိန့ၣ်ဒီး ပှၤအိၣ်လၢသုးက့ယဲၢ်ရၢန့ၣ် ဆူညါဒီးနံၣ် 30 ဒီးန့ၣ် ပှၤမ့ၢ်တဂဲၤဆၢလၢထံသဘျ့ကီၢ်သဘျ့ဘၣ်, မ့ၢ်မၤတၢ်ဒၣ် federal, မ့ၢ်မၤတၢ်ဒၣ် military complex, မ့ၢ်မၤ federal န့ၣ်မး မ့ၢ်လဲၤဒံးဝဲလၢ federal လီၤန့ၣ် military တၢ်စံး complex မ့ၢ်ဂ့ၤ peace တၢ်စံး complex မ့ၢ်ဂ့ၤန့ၣ် ဆူညါဒီးနံၣ် 30 န့ၣ် သုးက့ယဲၢ်ပူၤန့ၣ် ကအိၣ်ထဲပယီၤလံလီၤ. ကအိၣ်ထဲပယီၤလီၤဒီး ပှၤကတဲတၢ်ပယီၤကျိာ်လီၤ. အဝဲန့ၣ် အလီၢ်လၤန့ၣ်ဖျါလံမး ဒ်ဝဲန့ၣ် အဃိန့ၣ် legalization ဝဲန့ၣ် ရ့ဒိၣ်မး အဝဲန့ၣ် legalization ခီမီန့ၣ် တၢ်ဒုးနၤလၢကျိာ် ဒ်သိးလၢနကသးပ့ၤနီၣ်ဂ့ၤနကျိာ်ဒီး နကသူဝဲပှၤကျိာ် ဒ်သိးနကပာ်ဒိၣ်ဝဲပှၤကျိာ်မး တၢ်သ့ၣ်တဖၣ်အံၤန့ၣ် ပှၤဒုးပှၤကညီအဃိန့ၣ်ဒီး ပထံၣ်လၢပှၤကညီတၢ်အိၣ်သးန့ၣ် legalization ပှၤအိၣ်လၢပယီၤကီၢ်န့ၣ် ခဲအံၤန့ၣ် ပတဲလၢတဲပယီၤကျိာ် မၤလိပယီၤကျိာ် ဒီးတၢ်ကရၢကရိသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါလၢပှၤကဘၣ်မၤလိပယီၤကျိာ်. ခီမီန့ၣ် ပမ့ၢ်ကွၢ်သိး ပမ့ၢ်တဲသိးလၢ ပှၤကညီလၢအိၣ်လၢဖါထံရၢန့ၣ် တလိၣ်တဲလၢၤဘၣ် တၢ်ဒ်အံၤန့ၣ်. အဝဲန့ၣ် ပယီၤကျိာ်ပြးလံတၢ်ဒ်အံၤန့ၣ် လဲၤကွဲးလၢရှဲရှဲလၢာ်လံ ခဲကဲန့ၣ်. ခဲကဲန့ၣ် ပတဲလဲၣ် KNU နာ်က့နာ်က့န့ၣ် တဲကထဲပယီၤကျိာ်လီၤ KNU န့ၣ် အိၣ်ဒၣ်လဲၤကွဲးလၢရှဲရှဲလံ လဲၤကွဲးပယီၤလဲၤကွဲးလၢရှဲန့ၣ်န့ၣ်လံမ့ၢ်နီၤ. အဃိန့ၣ် ယဲသိးလၢ KNA အကျါန့ၣ် နမ့ၢ်လဲၤန့ၣ် နၢ်ဟူဘၣ်တဲပအိၣ်ကျိာ်ကၠီၤကျိာ်န့ၣ် အါဒံးမ့ၢ် ယဲသိးလၢ DKBA အကျါမ့ၢ်ဂ့ၤ အဝဲဒၣ်လၢ PC အကျါမ့ၢ်ဂ့ၤ ပှၤတဲပအိၣ်ကျိာ်ကၠီၤကျိာ်အိၣ်ဒံးမ့ၢ်မ့ၢ်. နာ်က့လၢမ့မ့ၢ်လၢ KNU အီၤဒ်န့ၣ် အါတက့ၢ်အတဲလၢပယီၤကျိာ်လီၤ. နာ်လၢ KNLA အကျါန့ၣ် ပှၤတဲဒံး ပအိၣ်ကျိာ်ကၠီၤကျိာ်အိၣ်အါဖးအါဒံးမ့ၢ် KNLA. အဃိန့ၣ် KNLA ဒီး KNU န့ၣ် လီၤဆီဒံး မ့မ့ၢ်လၢ KNU အကျါဒီးတဲထဲပယီၤကျိာ်လီၤ. အဃိန့ၣ် ခဲခဲဒီး ပမ့ၢ်ကွၢ်က့ၤလၢကီၢ်သူလ့ၤပဒိၣ်နာ်က့န့ၣ် အတဲဒုးတဲလၢ ပှၤကညီကျိာ်မ့ၢ် ဘၣ်ဆၣ်နာ်က့ဒီး အပှၤအိၣ်စှၤယဲန့ၣ်ဒုး နတဲပှၤကညီကျိာ်န့ၣ် အတမ့ၢ်တၢ်လီၤဆီလၢပှၤအါဒံးပှၤဒိၣ်ဘၢနၤန့ၣ်လီၤဒံး. အဃိန့ၣ် အကဲတၢ်ဂ့ၢ်ကီမ့ၢ် လၢခါဆူညါအဂီၢ်န့ၣ် ကဲတၢ်ဂ့ၢ်ကီဖးဒိၣ်လီၤ. နထံနကီၢ်နတၢ်သဘျ့မ့ၢ်တအိၣ်ဘၣ်န့ၣ် ခါဆူညါကဲတၢ်ဂ့ၢ်ကီလီၤ. ဘၣ်ဃးလၢကျိာ်န့ၣ် ကဲတၢ်ဂ့ၢ်ကီနီၢ်ကီၢ်ကၢ်လီၤဝဲန့ၣ်. ပှၤကညီန့ၣ် အကျိာ်န့ၣ် အကလီၤမၢ်န့ၣ် အသးဖျါမ့ၢ်. နာ်က့ဒုး တမ့ၢ်လၢလီၤမၢ်တဘျီဃီမး ကလီၤမၢ်ကညီကညီ. ဒီးခဲအံၤန့ၣ် ကီၢ်ကိးဘ့ၣ်ဒဲးန့ၣ် မၤဆူၣ်ထီၣ်ဝဲအကျိာ် မၤဆူၣ်ထီၣ်လဲၤကွဲးလၢစ့ၢ်ကီး ဒ်သိး Canada န့ၣ် နအိၣ်ကၠိမ့ၢ်တဖျိပှဲၤတီၤဘၣ်လဲၣ် နလဲၤဒိးစဲး citizen နလဲၤဒိးစဲးဝဲဒၣ်ထံဖိကီၢ်ဖိတၢ်ဒိးစဲးတန့ၢ်ယံၤဘၣ်. ဒ်သိးအမဲရကၤန့ၣ် ခဲခဲနာ်က့ ကီၤလၤဝါကျိာ်န့ၣ် ဒုးကဲထီၣ်ဝဲလၢ official language ခီမီန့ၣ် နကဘၣ်တဲဝဲကီၤလၤဝါကျိာ်ဘၣ်ဘျဲးဘျဲးဘျီလီၤ နအိၣ်လၢအမဲရကၤအံၤန့ၣ်မး. တၢ်သိၣ်တၢ်သီန့ၣ် ဆီတလဲ ဒ်သိးပှၤလၢနီၣ်ဝ့နာ်က့န့ၣ်လီၤ. နတဲနီၣ်ဝ့ကျိာ်ကဘၣ်ဘၣ်ဘျဲးဘျဲးဘျီဘျီ နကဘၣ်ထီၣ်ကၠိ နကဘၣ်န့ၢ်ဝဲပှဲၤတီၤပှဲၤတီၤမး နလဲၤဒိးစဲးဝဲဒၣ် နီၣ်ဝ့အထံဖိကီၢ်ဖိန့ၣ်မး. အဃိန့ၣ် တၢ်သ့ၣ်တဖၣ်အံၤန့ၣ် အကဲဝဲဒၣ်အကျိာ်မး. လၢတၢ်လၢတဲလၢတၢ်လၢတၢ်သူၣ်ထီၣ်ထံကီၢ်န့ၣ် အကဲဝဲဒၣ်တၢ်ဟံးဃာ်ဝဲဒၣ်ကျိာ် တၢ်ဟံးဝဲဒၣ်လုၢ်လၢ်ထူသနူလီၤမး. နထံနကီၢ်မ့ၢ်တအိၣ်ဘၣ်န့ၣ် နဟံးဃာ်ဝဲဒၣ်လုၢ်လၢ်ထူသနူမ့ၢ်ဂ့ၤ နဟံးဃာ်ဝဲန့ၣ်ကျိာ်မ့ၢ်ဂ့ၤန့ၣ် ဖးကီညါမး တမ့ၢ်တၢ်လၢအညီဘၣ်. မ့ၢ်ဝဲလဲၣ် ကျိာ်လၢအဒိၣ်သ့ၣ်တဖၣ်န့ၣ် ထီဘိန့ၣ် အီၣ်ယုၢ်လီၤဝဲဒၣ်ကျိာ်လၢအဆံး, လုၢ်လၢ်ထူသနူလၢအဒိၣ်သ့ၣ်တဖၣ်န့ၣ် ထီဘိန့ၣ် အီၣ်ယုၢ်လီၤဝဲဒၣ်လုၢ်လၢ်ထူသနူလၢအဆံး. အဃိန့ၣ် ပဟ့ၣ်ကွၢ်ဒွဲသိးလၢ Philippines န့ၣ် ပတုၤလၢတၢ်အီၣ်တၢ်အီဒၣ်လဲာ်န့ၣ် Philippines န့ၣ် နီၢ်ကီၢ်အိၣ်လၢ Asia လီၤ ခီဖျိလၢ အဝဲဒၣ် Dutch ဒီး Dutch ခီမ့ၢ် Dutch ဒီးအမဲရကၤလဲၤပၢအဃိန့ၣ် ကွၢ် Philippines န့ၣ် အီၣ်ကိၣ်လီၤ အအီၣ်မ့ၤယါဘၣ်. အဃိန့ၣ် ကိးလၢကီၤလၤဝါပၢထီၣ်န့ၣ် အါတက့ၢ်အီၣ်ကိၣ်လီၤ. အဃိယဲသိး Africa န့ၣ် တၢ်လၢ Africa န့ၣ် လၢညါ အတအီၣ်ကိၣ်ပီၤမီၤဘၣ်. ခဲခဲန့ၣ် ခီဖျိလၢ British လဲၤပၢဝဲပှၤ Africa အဃိန့ၣ် ပှၤ Africa န့ၣ် အါတက့ၢ်အီၣ်ကိၣ်ပီၤမီၤ. အဃိန့ၣ် ပတဲသိးလၢ South America န့ၣ် South America လၢအပူၤကွံာ်ဒီးအီၣ်ကိၣ်ပီၤမီၤဘၣ်. ခီဖျိလၢပှၤလဲၤပၢအဃိန့ၣ်ဒီး ခီဖျိ Spain လဲၤပၢအဃိန့ၣ်ဒီး South Africa န့ၣ် အီၣ်ပဲလဲလဲ အီၣ်ပဲဒီဖှဲး South Africa, South America အဝဲထံကီၢ်အိၣ်ဘ့ၣ် 20-30 န့ၣ် အီၣ်ပဲဒီဖှဲး အဝဲန့ၣ် အဃိန့ၣ်ဒီး တၢ်လၢလုၢ်လၢ်ထူသနူန့ၣ် အဝဲဒိၣ်စိနၤ ကျိာ်နာ်က့ဒိၣ်စိနၤ အဃိန့ၣ် ပှၤတနီၤနီၤ အဝဲဒၣ်တၢ်သူၣ်ထီၣ်ထံကီၢ်န့ၣ် မ့ၢ်ဒၣ်တၢ်ပၢၤဃာ်ဝဲန့ၣ် လုၢ်လၢ်ထူသနူဒီး ကျိာ်နကျါသ့ၣ်တဖၣ်လီၤ. အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါမး. အဃိန့ၣ်ဒီး ပမ့ၢ်ကွၢ်က့ၤလၢအမဲရကၤန့ၣ် ခဲခဲအံၤနာ်က့န့ၣ် အမဲရကၤန့ၣ် အမဲရကၤန့ၣ် ဖဲမဟါကီၢ်တသီကသီန့ၣ် အမဲရကၤန့ၣ် ဟးထီၣ်ကွံာ်လၢ World Health Organization ဘၣ်ဃးလၢဟီၣ်ခိၣ်ချၢဒီဘ့ၣ် တၢ်အိၣ်ဆူၣ်အိၣ်ချ့အတၢ်ကရၢကရိန့ၣ် အမဲရကၤဟးထီၣ်ကွံာ်လံ. ဒီးအမဲရကၤန့ၣ် ဒုးခါဆူညါဒုးတၢ်ဆီတလဲကိၣ်ဒီဒူၣ်လီၤ. မ့ၢ်ဝဲလဲၣ်ကီၢ်တဘ့ၣ်န့ၣ်ခဲအံၤန့ၣ် အတၢ်ပၢတၢ်ပြးန့ၣ် တလီၤဆီဒီးပယီၤကီၢ်ဒိၣ်ဒိၣ်ဘၣ်မး အမဲရကၤတၢ်အိၣ်သးန့ၣ် အမဲရကၤတၢ်ပၢတၢ်ပြးခဲခဲတလီၤဆီဒီးပယီၤကီၢ်ဒိၣ်ဒိၣ်ဘၣ်. အဃိန့ၣ်ဒီး အဝဲန့ၣ်မ့ၢ်ဒၣ်တခါလၢပကဘၣ် ခိးကွၢ်လၢပှၤကညီဖိလၢအမဲရကၤအဂီၢ်ဒီး ဝဲပှၤကညီဒုးစံၣ်ကတၢၢ်လံဖဲညါအံၤ ခဲခဲအမဲရကၤဒီး Canada နာ်က့တကးလီၤသးဘၣ်. အဃိန့ၣ် အမဲရကၤမ့ၢ်ခးဒီး Canada ဒီး နစံၣ်လၢ Canada ဒီး တညီဘၣ်အဃိန့ၣ် ပှၤကညီတၢ်ဂ့ၢ်န့ၣ် ပှၤကညီဒီးဟီၣ်ခိၣ်တအိၣ်လၢကစံၣ်လၢအဂီၢ်လၢၤဘၣ်. အိၣ်လၢအမဲရကၤဒုးဒုးဘၣ်တူၢ်သံအမဲရကၤအံၤလီၤ. က့ၤလၢလီၢ်ခံမ့ၢ်သ့အီၤဒုးဒီး ကက့ၤလီၢ်ခံ က့ၤလီၢ်ခံမ့ၢ်တသ့အီၤဒီး ဘၣ်တူၢ်သံဖဲအမဲရကၤလီၤ. ဟီၣ်ခိၣ်လၢကစံၣ်ဂီၢ်တအိၣ်လၢၤဘၣ် ပှၤကညီဖိဂီၢ်ဒီး ပှၤအိၣ်လၢအမဲရကၤသ့ၣ်တဖၣ်အဂီၢ်ဒီး ပှၤအိၣ်လၢထံဂၤကီၢ်ဂၤပၣ်ဒုးဘၣ်သ့ၣ်ကညီစဲးမး. အဃိန့ၣ်ဒီး လၢအဂၤတခါဒီး ပှၤအိၣ်လၢအမဲရကၤအီၤဒုးန့ၣ် လၢမံမံစၢ်ကွဲးလီၤအခီဒုးန့ၣ် ပှၤကညီဖိ ယသးလၢကိးဝဲ TPS ခါအီၤဒုးန့ၣ် ခဲခဲန့ၣ် လၢအမဲရကၤပှၤဖီၣ်တၢ်ကိးဝဲလၢ TPS ပှၤဟဲအိၣ်ကဒုလၢကီၢ်အမဲရကၤသ့ၣ်တဖၣ်အီၤဒုးန့ၣ် အဲၣ်ဝဲဒၣ် အဝဲတဲလၢ ကၠီမဒုဝဲမး ခီမီန့ၣ်လၢ ပီၢ်ရီ ပတဲမးလၢပီၢ်ရီစံၣ်ညီၣ်ကွီၢ် စံၣ်ညီၣ်ကွီၢ်ဒုးတြီဃာ်ဝဲလၢ ကအဲၣ်ဒိးမၤ ကအဲၣ်ဒိးပျဲဝဲဒ်အခွဲးလၢ ပှၤဟဲအိၣ်လၢအမဲရကၤဒ်သိးလၢ ကိးဝဲဒၣ်တကၠိၢ်တလီၢ်ဒၣ်န့ၣ် ကအိၣ်ဒံးမး. ဘၣ်ဆၣ်နာ်က့ဒုးမ့ၢ် အဘၣ်ထီၣ်ရူထီၣ်တ့မး အဒိထီၣ်မ့ၢ်နၢၤဒုးဒီး ပှၤကအိၣ်ဘၣ်ဒံးထီၣ်မ့ၢ်တနၢၤဘၣ်ဒုးဒီး အကိးဝဲ TPS မးနီၤ. TPS သ့ၣ်တဖၣ်န့ၣ်ဒုး ထီၣ်ရူထီၣ်တ့မ့ၢ်တနၢၤဘၣ်ဒုးဒီး ဆိကမိၣ်ဒုးဒီး တၢ်ကဖီၣ်ဆၢက့ၤအီၤမး. တၢ်ကဖီၣ် တၢ်မ့ၢ်ချုးအီၤဒုးဒီး တၢ်ကဖီၣ် ဒီးတၢ်ဖီၣ်မ့ၢ်ချုးအီၤဒုးဒီး တၢ်ကဆၢက့ၤအီၤမး နာ်က့အီၤဒုးဒီး က ထီၣ်ရူထီၣ်တ့မး တဲဝဲဒၣ်ဒီး တၢ်ကစီၣ်ဟးထီၣ်တနံၤညါမး. ခဲခဲဒုးတဲဝဲဒၣ်လၢဘၣ်ဃးလၢ အဝဲစံၣ်ညီၣ်ကွီၢ်အဒိၣ်ကတၢၢ်မ့ၢ်နီၤ ကိးလၢ federal judge န့ၣ် စံၣ်ညီၣ်ကွီၢ်အဒိၣ်ကတၢၢ်ဒုးခဲခဲဒုး ပတုာ်ဃာ်ဝဲဒၣ်မ့ၢ် အဝဲဒၣ်ပတုာ်ဃာ်ဝဲတကၠိၢ်တလီၢ်မ့ၢ် တဲဝဲဒၣ် တၢ်လၢ postpone န့ၣ် postpone အဝဲဒၣ် order တ postpone ခီမီပတုာ်ဃာ်ဝဲတကၠိၢ်တလီၢ်လီၤ. ခီမီပတုာ်ဝဲတကၠိၢ်တလီၢ်လၢကထီၣ်ရူးထီၣ်တ့ အဒိထီၣ်ဝဲမ့ၢ်နၢၤလၢ okay ပှၤ TPS သ့ၣ်တဖၣ်အံၤန့ၣ် အိၣ်သ့ဒံးလီၤဒုးဒီး ကအိၣ်ဘၣ်ဝဲ ထီၣ်ဝဲမ့ၢ်တနၢၤဘၣ်ဒုးဒီး TPS သ့ၣ်တဖၣ်အီၤဒုးဒီး လီၤတဲာ်ဝဲန့ၣ် ဒီးခီမီဒီး တၢ်ဖီၣ်ဆၢက့ၤအီၤ အဝဲန့ၣ်တခါ ဒီးခဲအံၤဒုးဒီး ပှၤတနီၤဒုးကျဲးစၢးဝဲဒၣ်လၢ ပှၤကနီၣ်စံၣ်ထီၣ်က့ၤကီၢ်ခိၣ် Donald Trump ဒီးကီၢ်ခိၣ် Donald Trump ဒုးနီၣ်စံၣ်ထီၣ်မ့ၢ်န့ၢ်အီၤဒုးဒီး ဘၣ်သ့ၣ်ကီၢ်ခိၣ်ထီၣ်လၢခံတဂၤအီၤဒုးဒီး တၢ်ဆီတလဲကအိၣ်ထီၣ်ယံာ်ဒံးဧါ. နာ်က့ခဲအံၤဒုး ယကွၢ်လၢ ပှၤနီၣ်စံၣ်ထီၣ်ကီၢ်ခိၣ် Donald Trump ကန့ၢ်အဂီၢ်န့ၣ် တမ့ၢ်တၢ်လၢညီကၣ်က့ၤဘၣ်. အဃိန့ၣ် ကဲတၢ်ကီတၢ်ခဲတခါယံာ်လီၤမး. အဃိန့ၣ်ဒီးအီၤဒုးဒီး ပကဘၣ်ခိးကွၢ်မး ခီမီန့ၣ် ဟီၣ်ခိၣ်ချၢဒုး ယကနၣ်ပၠး တၢ်အိၣ်သးန့ၣ် ကီၢ်အမဲရကၤဒုး အတမ့ၢ်အသိးလၢအပူၤကွံာ်ဘၣ်မး. ပှၤတနီၤဒုးဟးလူၤတဲကီၢ်ဘံၣ် federal အမဲရကၤဟ့ၣ်ဝဲဒိလၢအမဲရကၤမးမးလီၤ. ပှၤလၢအတဲလၢ ပှၤလၢအတဲကီၢ်ဘံၣ် federal ပှၤလၢဟ့ၣ်ဒိတဲဝဲလၢအမဲရကၤဒုး ဆိကမိၣ်ဒုး အကသ့ၣ်ညါဘၣ်ဝဲမး မ့ၢ်အိၣ်လၢအမဲရကၤဒုး ခီမီတၢ်လၢ federal န့ၣ် တၢ်စိတၢ်ကမီၤတအိၣ်နီတမံၤဘၣ်. နကဲကီၢ်စဲၣ်န့ၣ်မး နကဲကီၢ်စဲၣ်န့ၣ် တၢ်စိတၢ်ကမီၤနီတမံၤဘၣ် federal ကွၢ်လၢထံကီၢ်ပဒိၣ်မ့ၢ်တဲနဘၣ်မၤထွဲလီၤ. နတမၤထွဲဘၣ်လၢပှၤကမၤနမီၤဆၣ်လိၤ အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢ ပှၤလၢအယီၤဆါဝဲကီၢ်ဘံၣ် federal န့ၣ် ကြၢးမၤလိန့ၢ်ဒၣ်လၢကီၢ်အမဲရကၤမး တဝီညါအံၤ ခီမီန့ၣ်ဒီး တၢ်လၢ federal န့ၣ် နမၤလိကွၢ်အဂ့ၢ်န့ၣ် အါတက့ၢ်လၢ ကီၢ်စဲၣ်သ့ၣ်တဖၣ်န့ၣ် တၢ်စိတၢ်ကမီၤလီၤဆံးလီၤဆံးလဲၣ်လဲၣ်, နထံၣ်လၢတၢ်စိတၢ်ကမီၤဒိၣ်ထီၣ်အိၣ်နီတဒူၣ်ဘၣ်. ဒီး federal န့ၣ် နမၤလိကွၢ်သိး Yugoslavia မ့ၢ် Russia မ့ၢ်ဂ့ၤန့ၣ် တုၤလၢပှၤတူၢ်တပ့ၢ်အလီၢ်န့ၣ် ဒုးလိာ်သး ဒုးလိာ်သးလီၤန့ၣ် ကဲထီၣ်က့ၤထံကီၢ်လၢအသီလီၤမး. အဝဲန့ၣ် federal တၢ်အိၣ်ဃုာ်အီၣ်ဃုာ်မး. နာ်က့ဒီး ပှၤလၢတကလုာ်ဃီအဃိဒီး ဒ်သိးအမဲရကၤဒုးကဲဝဲကီၤလၤဝါလဲၤလဲၤယါအံၤန့ၣ် လၢအကဒုးလိာ်သးဒုး ယဆိကမိၣ်တအိၣ်ဘၣ် အိၣ်ဒၣ်တခါလၢ ကီၢ်စဲၣ်သ့ၣ်တဖၣ်ဒီး အတၢ်စိတၢ်ကမီၤကလီၤဆံးကလီၤဆံးလီၤမး. ခါဆူညါဒီး ထံကီၢ်ပဒိၣ်န့ၣ် ကဒိၣ်စိအီၤလီၤ. မ့ၢ်ဝဲလဲၣ် ခဲခဲန့ၣ် ပကွၢ်လၢတၢ်အိၣ်သးခဲခဲန့ၣ် ကီၢ်စဲၣ်သ့ၣ်တဖၣ်တၢ်စိတၢ်ကမီၤတအိၣ်နီတမံၤဘၣ်. အိၣ်ဒၣ်ကထီၣ်ဒီးပှၤလၢရူလၢတ့တၢ်န့ၣ် အတလဲၤတုၤက့ၤတတုၤဒိၣ်ဒိၣ်ဘၣ်. အဃိန့ၣ် နဟါညါဒုး တၢ်လီၤတိၢ်လီၤဆီလၢအဂၤဒုးတအိၣ်ဘၣ် အိၣ်ဒၣ်ဟ့ၣ်ခီဟ့ၣ်နီၤတဒိၣ်တဆံးလီၤ. ဘၣ်ဃးလၢပှၤကညီတၢ်ဂ့ၢ်တၢ်ကျိၤ တဲပှၤကညီတၢ်ဂ့ၢ်တၢ်ကျိၤအံၤလီၤ. ခီမီန့ၣ်ဒီး မ့ၢ်ခါဆူညါတၢ်လဲၤထီၣ်လဲၤထီတၢ်လီၤဆီလဲကအိၣ်ဒုးတဲတဘၣ်ဘၣ်. ခီမီန့ၣ်ဒီး တမံၤတမံၤဝဲဒၣ်ဒီးကတဲက့ၤလၢ ပှၤလၢအတ့ထီၣ်ဝဲကီၢ်သူလ့ၤခိၣ်ဂီၤဒီး ပှၤကီၢ်သူလ့ၤအဂီၤတဂၤဒုး ဘၣ်ယၤန့ၣ် အမံၤဘၣ်ယၤလၢ လၢသးဖှံမးနီၤ လၢသးဖှံ အဃိန့ၣ်ဒီး ထံဆါလီၤ ဘၣ်စံးဘျုးစံးဖှိၣ်ဘၣ်က့ၤ မ့ၢ်လၢယကကွၢ်စးအမံၤယဲလဲၣ် ဘၣ်ယၤ အိၣ် အဝဲဒၣ် ကွၢ်စးအမံၤတဘျီ မ့ၢ်တၢ်တဖျၢၣ်ခီမ့ၢ် တမ့ၢ်ဘၣ် အဝဲဒၣ် တထံၣ်လၢအဝဲ comment န့ၢ်ယၤတခါ အဝဲဒၣ် ကဲဝဲတၢ်ဘျုးတၢ်ဖှိၣ်မး မ့ၢ်တဲဒၣ်ကတိၤလၢလၢသးဖှံမး အဃိန့ၣ် ပှၤလၢအတ့ထီၣ်တၢ်တဂၤဒ်မံၤလၢလၢသးဖှံဒီး ဘၣ်စံးဘျုးစံးဖှိၣ်ဘၣ်လီၤမးနီၤ အဝဲဒၣ် ခီမီသူၣ်ထီၣ်ထံသူၣ်ထီၣ်ကီၢ် အဝဲဒၣ် အဃိန့ၣ်ဒီး သုဘၣ် ပှၤကညီဖိလၢလီၢ်ကီၢ်ထံသဘျ့ကီၢ်သဘျ့ဒူၣ်ဒီး သုဘၣ်ဂုာ်ကျဲးစၢးဆူၣ်ဆူၣ်လီၤမး. မ့ၢ်လီၢ်ကီၢ်ထံသဘျ့ကီၢ်သဘျ့ဒီး ဘၣ်ကျဲးစၢးဆူၣ်ဆူၣ်ဒီး ဘၣ် ပှၤလၢလီၢ်ကီၢ်ထံသဘျ့ကီၢ်သဘျ့ဒီး ဘၣ်ဖီၣ်လိာ်သးစုလီၤ. မ့ၢ်တလီၢ်ကီၢ်ထံသဘျ့ကီၢ်သဘျ့ဘၣ်ဒီး ဒ်သိးယတဲန့ၣ်လီၤ မ့ၢ်တလီၢ်ကီၢ်ထံသဘျ့ကီၢ်သဘျ့ဘၣ် ဆိကမိၣ် ပာ်လီၤက့ၤကျိဒီး က့ၤအိၣ်က့ၤလၢပယီၤအိၣ်န့ၣ်ဒီး ကဲက့ၤပယီၤသုးန့ၣ် ကိးညါနီၤကါ ကိးညါဘၣ်ခီဒီးတဲတဘၣ်လၢၤဘၣ်. အဝဲန့ၣ်မ့ၢ်ဒၣ်တဟါညါဒီး အဲၣ်ဒိးဟ့ၣ်ခီဟ့ၣ်နီၤလီၤ. တၢ်လီၤတိၢ်လီၤဆီဒ်တအိၣ်ဘၣ်. အိၣ်ဒၣ်ဟ့ၣ်ခီဟ့ၣ်နီၤတဒိၣ်ဆံးကါအံၤလီၤ. တၢ်ဂ့ၢ်တၢ်ကျိၤလီၤတိၢ်လီၤဆီမ့ၢ်အိၣ်ဃီဒုဒီး ကဒုးသ့ၣ်ညါသု ထံဂ့ၢ်ကီၢ်ဂ့ၢ်ထံဟူးကီၢ်ဟူးမ့ၢ်အိၣ်ဃီဒုနီၤ. အိၣ်ဒၣ်တခါလၢအမဲရကၤတဘ့ၣ်ဒုခဲခဲဒုတလီၤဆီဒီးပယီၤကီၢ်ဘၣ်. အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ.